မ်ယွၤအတၢ်ဃူတၢ်ဖိး လၢအဒိၣ်န့ၢ်ယိာ်န့ၣ် ကယဲၢ်ပသ့ၣ်ညါနၢ်ပတၢ်န့ၣ်, မ်အကပၢၤသုသူၣ်သုသး, ဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤတက့ၢ်. တနံၤအံၤ, သးအိၣ်ဟ့ၣ်ဂံၢ်ဟ့ၣ်ဘါလိာ်ပသး တၢ်ဂ့ၢ်လၢအမ့ၢ်ဝဲ, ပာ်ထီၣ်လၢယ့ၣ်ၡူးအလိၤခဲလၢာ်တက့ၢ်. လံာ် 1 ပ့းတရူး အဆၢဒိၣ် 5 အဆၢဖိ 7, ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. တၢ်လၢတၢ်ဘၣ်ယိၣ်ဘၣ်ဘီန့ၣ်, ယဆိကမိၣ်ကအိၣ်ဝဲဒၣ်လၢပှၤဟီၣ်ခိၣ်ဖိ ကိးဂၤဒဲးအတၢ်အိၣ်မူအဂဲၤအပူၤလီၤ. လၢတၢ်န့ၣ်အဃိန့ၣ် တၢ်လၢတၢ်ဘၣ်ယိၣ်ဘၣ်ဘီန့ၣ် လီၤဂာ်ဒီး တၢ်သူၣ်ဝံသးစ့တခါ လၢအကတၢၢ်ကတၢၢ်တအိၣ်ဝဲဘၣ်န့ၣ်လီၤ. စးထီၣ်လၢ 2019 နံၣ်အလၢာ်, ဒီး 2020 နံၣ်အထီၣ်န့ၣ်, ပနၢ်ဟူတၢ်ဆါဖးဒိၣ်တမံၤလၢအမ့ၢ် COVID-19 အဂ့ၢ်န့ၣ်လီၤ. ပဆိကမိၣ်လၢတၢ်ဆါအံၤကအိၣ်ဒၣ်လၢထံဂၤကီၢ်ဂၤ, ဒီးတမ့ၢ်ကဟဲတုၤဆူပကီၢ်ပယီၤအပူၤဘၣ်န့ၣ်လီၤ. ဘၣ်ဆၣ်ဒီးဖဲလါမၢ်ၡးအလၢာ်န့ၣ် ပသ့ၣ်ညါဘၣ်လၢ ဟဲနုာ်လီၤတုၤဆူပကီၢ်ပယီၤအပူၤလံန့ၣ်လီၤ. တၢ်သံတၢ်ပှၢ် တၢ်ဘၣ်မိၣ်ဘၣ်မးအဃိသတးဒီး, ပဝဲကိးဂၤဒဲး ပဃ့ဘါထုကဖၣ်နီၢ်ကီၢ်လၢတၢ်ဆါအံၤ ကဟါမၢ်အဂီၢ်, ကသံၣ်သရၣ်သရၣ်မုၣ်တဖၣ်, ဒီးပှၤဟ့ၣ်တၢ်မၤစၢၤတဖၣ်, ပှၤမၤမုာ်သးမၤကလီတဖၣ်အဂီၢ်ထီဘိလီၤ. ပဆိကမိၣ်လၢတၢ်ဆါအံၤလီၤပျံၤဒိၣ်မး, ဘၣ်ဆၣ်တုၤလၢ 2021 လါ February အကတီၢ်န့ၣ်, တၢ်လၢအလီၤပျံၤန့ၢ်ဒံး တၢ်ဆါအံၤအိၣ်ထီၣ်ဝဲဒၣ်သတူၢ်ကလာ်န့ၣ်လီၤ. လၢတၢ်မၤသးအံၤအဃိန့ၣ်, ကဲထီၣ်တၢ်တံာ်တာ် ဒ် 2020 နံၣ်အသိးန့ၣ်လီၤ. ပကဘၣ်မၤမနုၤလဲၣ်န့ၣ် ပကူၣ်တဘၣ်ဘၣ်. ပကူၣ်တၢ်မ့ၢ်တဘၣ်ဘၣ်ဆၣ်ဒီး, လံာ် 1 ပ့းတရူး ဟ့ၣ်ဂံၢ်ဟ့ၣ်ဘါပှၤလၢ ကယဲၢ်ပတၢ်ဘၣ်ယိၣ်ဘၣ်ဘီတဖၣ်န့ၣ် ပကဘၣ်ပာ်ထီၣ်လၢယ့ၣ်ၡူးအလိၤခဲလၢာ်လီၤ. ဘၣ်မနုၤအဃိလဲၣ်န့ၣ် အဝဲဒၣ်အသးအိၣ်ပှၤအဃိလီၤ. လၢလံာ်လူၤကၣ် 9 အပူၤ ပာ်ဖျါဝဲဒၣ်လၢ ကစၢ်ယ့ၣ်ၡူးလုၢ်အီၣ်ပှၤဂီၢ်မုၢ်တဖၣ်အဂ့ၢ်န့ၣ်လီၤ. အပျဲၢ်အဘီၣ်တဖၣ် ဟဲဆူအအိၣ်ဒီးတဲဝဲဒၣ်, ပျၢ်ပှၤဂီၢ်မုၢ်တဖၣ် ဒ်သိးအကဃုအီၣ်ဃုအီ ဃုတၢ်လီၢ်လၢအကမံအိၣ်ဘှံးအိၣ်သါအဂီၢ်န့ၣ်တက့ၢ်. ဘၣ်မနုၤအဃိလဲၣ်န့ၣ် တၢ်လီၢ်တတီၤအံၤ စီၤစုၤယံၤဝဲဒီးခူပူၤဝ့ၢ်ပူၤအဃိလီၤ. ဘၣ်ဆၣ်ဒီးယ့ၣ်ၡူးစံးဘၣ်အဝဲသ့ၣ်, ဒုးအီၣ်ဒုးအီအဝဲသ့ၣ်တၢ်တမံၤမံၤ လၢသုနီၢ်ကစၢ်ဒၣ်သုဝဲတက့ၢ်. ဖဲန့ၣ်အပျဲၢ်အဘီၣ်တဖၣ်စံးဝဲ, တၢ်လၢအအိၣ်ဒီးပှၤန့ၣ်အိၣ်ဒၣ်ထဲကူၣ်ယဲၢ်ဖျၢၣ်ဒီးညၣ်ခံဘ့ၣ်လီၤ. မ့ၢ်နသးအိၣ်လၢပကလဲၤပှ့ၤန့ၢ်တၢ်အီၣ်တၢ်အီ လၢပှၤဂီၢ်မုၢ်အံၤအဂီၢ်ဧါ. ဖဲန့ၣ်ပှၤပိာ်ခွါအိၣ်ဝဲဒၣ်အဂၤ 5000 ဃၣ်ဃၣ် ဖဲတၢ်လီၢ်အဝဲန့ၣ်လီၤ. ဒီးယ့ၣ်ၡူးစံးဘၣ်အပျဲၢ်အဘီၣ်သ့ၣ်တဖၣ်ဒ်အံၤ, မၢပှၤဂီၢ်မုၢ်တဖၣ်ဆ့ၣ်နီၤ အဂၤ 51 ကရူၢ်, အဂၤ 51 ကရူၢ်တက့ၢ်. အပျဲၢ်အဘီၣ်တဖၣ်မၤဝဲဒ်ယ့ၣ်ၡူးတဲဝဲအသိး, ဒီးမၢပှၤဂီၢ်မုၢ်ဆ့ၣ်နီၤကိးဂၤဒဲးလီၤ. ယ့ၣ်ၡူးဟံးန့ၢ်ကိၣ်, ဒီးညၣ်, ဒီးကွၢ်ထီၣ်တၢ်ဆူမူခိၣ်ဒီးစံးဘျုးကစၢ်ယွၤလၢအဃိ, စိာ်ဘျဲအီၤ, ဒီးဟ့ၣ်လီၤအီၤလၢအပျဲၢ်အဘီၣ်တဖၣ်, ဒ်သိးအကဟ့ၣ်နီၤလီၤဝဲဆူပှၤဂီၢ်မုၢ်တဖၣ်အအိၣ်အဂီၢ်န့ၣ်လီၤ. ပှၤဂီၢ်မုၢ်သ့ၣ်တဖၣ်ကိးဂၤဒဲး အီၣ်တၢ် ဒီးဘျဲအီၣ်ဘျဲအီ, ဒီးအပျဲၢ်အဘီၣ်တဖၣ်ထၢဖှိၣ်က့ၤ တၢ်လၢအအိၣ်ဘျဲၣ်အိၣ်စဲၤတဖၣ်န့ၣ်လီၤ. ဒီးပှၤဂီၢ်မုၢ်အီၣ်တၢ်န့ၣ် အိၣ်ဘျဲၣ်အိၣ်စဲၤဝဲ 62 ဒုဒၣ်လဲာ်န့ၣ်လီၤ. တၢ်အဒိတ့ၢ်တခါအံၤန့ၣ် ပမ့ၢ်ဆိကမိၣ်ဒီးကွၢ်ထံက့ၤအီၤန့ၣ် ပကထံၣ်ဘၣ်လၢ ပအိၣ်ဒီးပတၢ်ဘၣ်ယိၣ်ဘၣ်ဘီလၢတၢ်အီၣ်တၢ်အီ, ဒီးတၢ်အဂုၤအဂၤအိၣ်အါမးလီၤ. ပတၢ်ဘၣ်ယိၣ်ဘၣ်ဘီတဖၣ်န့ၣ် ပမ့ၢ်ပာ်ဒၣ်လၢပစုပူၤအဃိန့ၣ် ကမၤအသးဒ် ဖိသၣ်အစုပူၤအိၣ်ဝဲဒၣ် ယဲၢ်ဖျၢၣ် ညၣ်ဖိခံဘ့ၣ်အသိးန့ၣ်လီၤ. ဒီးပမ့ၢ်တဲဘၣ်ပှၤဂၤလၢပတၢ်ဘၣ်ယိၣ်ဘၣ်ဘီတဖၣ်န့ၣ် ကမၤအသးဒ်ဖိသၣ်ဟ့ၣ်လီၤအကိၣ်ယဲၢ်ဖျၢၣ်ဒီးအညၣ်ခံဘ့ၣ်ခဲလၢာ် လၢစီၤအၤဒြ့အစုပူၤန့ၣ်လီၤ. တၢ်လီၤဆီတမၤအသးနီတမံၤဘၣ်. ဘၣ်ဆၣ်ပမ့ၢ်ဟ့ၣ်လီၤပတၢ်ဘၣ်ယိၣ်ဘၣ်ဘီတဖၣ်ခဲလၢာ် ဆူကစၢ်ယ့ၣ်ၡူးအစုပူၤန့ၣ် တၢ်လီၤဆီကမၤအသးသပှၢ်ကတၢၢ် ဒ်ကိၣ်ယဲၢ်ဖျၢၣ် ညၣ်ခံဘ့ၣ်တုၤဃီၤဝဲဒၣ်ဆူ ယ့ၣ်ၡူးအစုပူၤအသိးန့ၣ်လီၤ. မုၢ်မဆါတနံၤညါအံၤ တၢ်ပာ်လုၢ်ပာ်ပှ့ၤဟီၣ်ခိၣ်ဒီး တၢ်သူၣ်လီသးကွံဟီၣ်ခိၣ်အတၢ်ထူးတၢ်တီၤ, တၢ်လီၢ်တၢ်လၤ, တၢ်သ့ၣ်တဖၣ်န့ၣ် ဆှၢပှၤဆူတၢ်နာ်န့ၢ်လိာ်သး, တၢ်ပာ်ထီၣ်ထီသး, တုၤဒၣ်လဲာ် လၢတၢ်မၤတၢ်အၢတၢ်သီအဂီၢ်န့ၣ် တၢ်သးကသူၣ်တအိၣ်ဝဲလၢၤဘၣ်န့ၣ်လီၤ. အအံၤမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ် အတၢ်ပာ်သူၣ်ပာ်သး အတၢ်မိၣ်န့ၢ်သးလီသ့ၣ်တဖၣ်န့ၣ်လီၤ. ပထံပကီၢ်အံၤစ့ၢ်ကီးန့ၣ် တၢ်မၤအသးဒ်န့ၣ်အသိးလီၤ. လၢတၢ်န့ၣ်အဃိ တၢ်ဂ့ၢ်ကီတဖၣ် အိၣ်ထီၣ်ဒီးဒိၣ်ထီၣ်တုၤတၢ်ဘၣ်ယိၣ်ဘၣ်ဘီဟဲအိၣ်ထီၣ်ဝဲဒၣ်န့ၣ်လီၤ. တၢ်ဘၣ်ယိၣ်ဘၣ်ဘီတဖၣ်န့ၣ် တမၤဟါမၢ်ကွံာ်ခဲမုၢ်ဆ့ၣ်အတၢ်ကိၢ်တၢ်ဂီၤဘၣ်. မ့မ့ၢ်မၤဟါမၢ်ကွံာ်တနံၤအံၤအတၢ်ဂံၢ်တၢ်ဘါဒၣ်လဲာ်န့ၣ်လီၤ. လၢတၢ်န့ၣ်အဃိ ပတၢ်ဘၣ်ယိၣ်ဘၣ်ဘီတဖၣ် ပကမၤစှၤလီၤဒီး ပကမၤဟါမၢ်ကွံာ်အီၤလၢကျဲဒ်လဲၣ်တဘိလဲၣ်. တၢ်ကတိၤလုၢ်ဒိၣ်ပှ့ၤဒိၣ်လၢစီၤပ့းတရူးစံးဝဲဒၣ်န့ၣ် ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. မ်ကစၢ်ယွၤကဆိၣ်ဂ့ၤပှၤဒိကနၣ်တၢ်ဖိကိးဂၤဒဲးတက့ၢ်.